ကဲလံ ဒွးကဲလံ. တကၠိဖိဒုးကထီၣ်လၢမီတကါပူၤလီၤ. တၢ်ဒိၣ်မးအီဝဲယၤအံၤ မၤဝဲ ဘၣ်တၢ်လၢကၠီလါကပီၤန့ၣ် မၤဝဲ เอาสี่ หนึ่งถุง တမၤမးဒံး အလူ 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 အလူတံၢ် တၢ်အိၣ်ဒံးမၤမး အိၣ်ဒံးမၤမးတခါက့ၤလီၤ. တၢ်ဝဲအံၤ ကိးညီတကလးပှ့ၤညါကနၤ တၢ်အီၣ်တၢ်အီ လဲၤဒီးလၢ ပှၤဘၣ်ကီဘၣ်ခဲ အဂီၢ် ကကမး လဲၤမ့ၢ်တုၤလၢန့ၣ်မး ပကပာ်ဖျါထီၣ်ပှၤလၢမၤစၢၤတၢ်သ့ၣ်တဖၣ်မ့ၢ်သးနီၤ. ကနၢ်ဟူဘၣ်က့ၤဝဲဒၣ်ကိးဒံနီၢ်ဂၤဒဲး ဃူဃူဖိးဖိး. ပှၤ တပှၢ်လီၤ ဘၣ်ဃုန့ၢ်မါတဂၤ မါတအိၣ်ဒံးဘၣ်. ကဲ တၢ်လီၤလံ ကဝံၤလီၤ. အိၣ်တ့ၢ်က့ၤကါတဘ့ၣ်ဒံး ဟဲတုၤဒံးဘၣ်. ကဲ နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤဒီး ထံၣ်လိာ်သးလၢကူဖိဒိၣ်ဖိ ဒိၣ်မုၢ်လံၤဒိၣ်မုၢ်ပှၢ်သ့ၣ်တဖၣ်ဒိၣ်ဖုပှၢ်ပာ်က့ၤ တနံၤညါအံၤန့ၣ်နီၤ ပဟဲဟ့ၣ်လီၤဝဲဒၣ်တၢ်မၤစၢၤနီၤ ဘုဘ့ၣ်ဘုသးသ့ၣ်တဖၣ်အဃိသတးဒီးန့ၣ်နီၤ ဒ်ညီနုၢ်အသိးန့ၣ်ဒီး တချုးလၢပကတဲဘၣ်ဃးဒီးအဝဲဒၣ်အဂ့ၢ်ကျိၤဘၣ်န့ၣ် ပကပာ်ဖျါထီၣ်ဆိဘၣ်စၢၤနီၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်လီၤ. ပကလဲၤဆိလၢလံာ်ဒၢလၢတိခိၣ်တဖျၢၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢစီၤဒ့ဖိနီၤ အဝဲမၤတၢ်လၢ နွံထဘူရံ မၤစၢၤဝဲဒၣ်ပှၤဘၣ်ကီဘၣ်ခဲခံမၢယဲၢ်ပီၢ်နီၤ ဆူမဲာ်ညါတဖျၢၣ်န့ၣ် ပှၤမၤစၢၤတၢ်တဂၤအံၤ တပာ်ဖျါမံၤဘၣ် ဒီးပှၤဟံၣ်ဖိဃီဖိ အဝဲဒၣ်အိၣ်ဝဲတၢ်လီၢ်န့ၣ်လၢ Lansdowne နီၤ လၢ Toronto ကီၢ် Canada မၤစၢၤဝဲဃိးမၢ ဆူမဲာ်ညါတဖျၢၣ်ကဒီးနီၤ ပှၤမၤစၢၤတၢ်န့ၣ် ပၢ်ပၢ်ဖိမုၣ်နီၤ တဲဝဲဒၣ်အိၣ်လၢသူးက့ဃု ခဲခါအံၤန့ၣ် မၤတၢ်လၢ စမူးပြါကၣ် မၤစၢၤဝဲဒၣ် ပှၤဘၣ်ကီဘၣ်ခဲတၢ်အီၣ်ပှ့ၤတမၢနီၤ ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကိးဝဲဒၣ်အမံၤလၢ John နီၤ တနီၤကိးလၢဖးလၢ်အၢ မၤတၢ်လၢဘီကီး မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့တၢ်ဒုးတၢ်အီၣ်ပှ့ၤတမၢနီၤ ဆူမဲာ်ညါတဖျၢၣ်ကဒီး နီၤ ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢဖုဝ့နူၣ်နီၤ ဖံဝ့နူၣ် ဝံၤဘျီန့ၣ်ဒီး ဒီးအဖိလံၤသ့ၣ်တဖၣ်နီၤ အဝဲအိၣ်လၢ Regina ကီၢ် Canada မၤစၢၤဝဲဒၣ်တၢ်အီၣ်တၢ်အီပှ့ၤတကလးန့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ ပှၤမၤစၢၤတၢ်န့ၣ် ကဝီၤဒ့ခံ တဲဝဲဒၣ်ထံမူဆှံတၢ်အိၣ်ဖှိၣ် မလ့တ့ၢ်တၢ်အိၣ်ဖှိၣ် အိၣ်ဝဲဒၣ်လၢ ဖ့းဘူရံ လၢယိၤကီၢ် နီၤ မၤစၢၤဝဲဒၣ် တၢ်အီၣ်တၢ်အီပှ့ၤ 7 မၢနီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်တဂၤအံၤ တပာ်ဖျါမံၤဘၣ် အိၣ်ဝဲဒၣ်သၢဂၤလွံၢ်ဂၤယဲၢ်ဂၤ နီၤ ပာ်ဖှိၣ်ထီၣ်ဝဲဒၣ်အသး နီၤ မၤစၢၤဝဲဒၣ်တၢ်အီၣ်တၢ်အီပှ့ၤတမၢယဲၢ်ပီၢ်န့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ အံၣ်အ့မိ နီၤ ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Calgary လၢကီၢ် Canada မၤစၢၤဝဲဒၣ်တၢ်အီၣ်တၢ်အီပှ့ၤတကလး 7 မၢဒီးယဲၢ်ပီၢ် နီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် မူဒါအိၣ်ဝဲဒၣ်လၢ Perth နီၤ လၢ Katanning နီၤ Western Australia မၤစၢၤဝဲဒၣ်တၢ်အီၣ်ပှ့ၤတကလးန့ၣ်လီၤ. ဆူမဲာ်ညါတဖျၢၣ်ဒီး နီၤ ဝံသးစူၤ ပူၤကလၢာ်လံ ပူၤကလၢာ်လံ နီၤ ခိးကယီကယီ ခိးကယီကယီနီၤ ကပၢၤထီၣ်လံတဂၤအံၤ နီၤ ကဲအံၤဖျၢၣ်အံၤ ပှၤမၤစၢၤတၢ်န့ၣ် နီၤ Albert လံ ကီၢ်သူလ့ၤပှၤမၤသကိးတၢ်ကရူၢ် နီၤ ပှၤဟူးဂဲၤန့ၣ် ကိးဝဲဒၣ်မံၤလၢ ဟဲမှံ ဒီးအသကိးသ့ၣ်တဖၣ် အိၣ်ဝဲဒၣ် Albert Lea Minnesota ကီၢ်အမဲရကၤ နီၤ မၤစၢၤတၢ်အီၣ်တၢ်အီပှ့ၤတဘျီညါအံၤတကလးဒီးယဲၢ်မၢ နီၤ. ဆူမဲာ်ညါတဖျၢၣ်ကဒီး နီၤ ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ Karen Community of Idaho နီၤ ကိးဝဲဒၣ်လၢ KCI ပှၤတီခိၣ်ရိၣ်မဲန့ၣ် စီၤဘးအူကၠံ နီၤ အိၣ်ဝဲဒၣ်တၢ်လီၢ်န့ၣ်လၢ Boise Idaho ကီၢ်အမဲရကၤ မၤစၢၤဝဲဒၣ် တၢ်အီၣ်တၢ်အီပှ့ၤ 327434 ဘးန့ၣ်လီၤ. ဘူးကလၢာ်လံ နီၤ ဆူမဲာ်ညါတဖျၢၣ် ပှၤမၤစၢၤတၢ်န့ၣ် သးခုဒီးပှၤဟံၣ်ဖိဃီဖိ နီၤ အိၣ်ဝဲဒၣ်လၢ Charlottesville လၢ Virginia နီၤ လၢအဝဲဒၣ်ကီၢ်အမဲရကၤ မၤစၢၤဝဲဒၣ်တၢ်အီၣ်ပှ့ၤ 303 မၢ. ကဲ အကတၢၢ်တဖျၢၣ် နီၤ ပှၤမၤစၢၤတၢ်န့ၣ် ကိးဝဲဒၣ် San Diego တၢ်အိၣ်ဖှိၣ် အိၣ်ဝဲဒၣ်လၢ San Diego California ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် ကိးဝဲမံၤလၢ Friday Road နီၤ မၤစၢၤဝဲဒၣ်တၢ်အီၣ်ပှ့ၤ 206,036 ဘးန့ၣ်လီၤ. လံာ်ဒၢတဘျုးဖျၢၣ်ညါအံၤန့ၣ် နီၤ ပပာ်ဖှိၣ်က့ၤဝဲဒၣ်ကျိၣ်ဖိသ့ၣ်တဖၣ် စ့ဖိသ့ၣ်တဖၣ်န့ၣ်ဒီး န့ၢ်ဝဲဒၣ်ခဲလၢာ် 106,050,551 တနံၣ်ကလး နီၤ တပိၢ်တမိၣ်ဘၣ်ဖးသ့ၣ်ညါ နီၤ န့ၢ်ဝဲဒၣ်စ့ 106,050,050 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် နီၤ ဒ်သိးဒီးသုထံၣ်အသိးနီၤ ဝံသးစူၤမၤဟိထီၣ်သးလၢစ့ဖိ နီၤ ဟုသးအိၣ်လၢပလီၢ်ခံန့ၣ် အိၣ်ဝဲဒၣ်အတဲ 225 တဲ နီၤ အတအိၣ်ဖဲတၢ်မဲာ်ညါတကုာ်ဘၣ် အိၣ်လၢအလီၢ်ခံန့ၣ် အိၣ်ထဲလီၤန့ၣ် ပဒီကထၢထီၣ်သၢကျိၤ နီၤ ဝံၤဘျီန့ၣ်ဒီး ပလဲၤပှ့ၤဃုာ်ဒီး တၢ်အီၣ်တၢ်အီမ့ၢ်တလုၢ်ထီၣ်ဒံးအတၢ်အံၤ လဲၤဒိၣ်မ့ၢ်ဝံၤန့ၣ်ဟဲက့ၤမး ယကတဲ နီၤ ပလဲၤပှ့ၤဃုာ်ဒီးတၢ်အီၣ်တၢ်အီသ့ၣ်တဖၣ်နီၤ လူခ့သၣ်ဒီးပာ်စ့ၢ် အလူတံဒီးပာ်စ့ၢ် ပသၢဂီၤဒီးပာ်စ့ၢ် ပသၢဝါပာ်စ့ၢ် အဝဲဒၣ်ဆိကမိၣ်အိၣ်လၢတၢ်လီၢ်ခံန့ၣ်နီၤ ပာ်ဒီးသိ တၢ်တခါအံၤပှၤကိးဝဲဒၣ်မတၤဒုသၣ်လဲၣ် ကီးရၤခါသၣ်ကွၢ် ကီးရၤခါနီၤ ဝံၤဘျီန့ၣ် တၢ်န့ၣ်ကဘၣ်ဘိၣ်ခိၣ်မါမးခီနီၣ်ဃ့ဧါနီၤ ခီနီၣ်ဃ့ တဘၣ်ဘိၣ်ခိၣ်ဝံၤလံ မိၢ်ဂံၢ်ဃ့ နီၤ ညၣ်ဒၢလၢတၢ်ဖီလာ်န့ၣ် လၢာ်လံဧါ ပာ်တပ့ၢ်ပီၤဒံးနီၤ ဝံၤဘျီန့ၣ် မတၤဒုလီၤ ညၣ်ဃ့နီၤ ကဲ အဃိသတးဒီးန့ၣ်နီၤ တနံၤညါခီန့ၣ်ဒီး ပလဲၤပှ့ၤတၢ်န့ၣ်နီၤ လၢဝဲဒၣ်စ့တဆံးလၢအိၣ်တ့ၢ်ဘၣ်ဘၣ် ပစ့န့ၣ် အိၣ်တ့ၢ်က့ၤဝဲဒၣ်သၢမၢဘျဲၣ်တစဲးဖိလီၤ. နီၤ သၢမၢဘျဲၣ်န့ၣ်ဒီး ယကပာ်က့ၤဝဲဒၣ်လၢ အဝဲဒၣ်ပပှၤသုးဖိသ့ၣ်တဖၣ်နီၤ လၢတၢ်မဲာ်ညါ အတၢ်အီၣ်တၢ်အီပှ့ၤန့ၣ်လီၤ. အဃိသတးဒီးန့ၣ်နီၤ တနံၤညါန့ၣ်ဒီး အဝဲဒၣ်ပအိၣ်ဒီးခၢၣ်စးသ့ၣ်တဖၣ်နီၤ လၢအဝဲဟဲဒီးမၤစၢၤတၢ်ပှၤသ့ၣ်တဖၣ်အံၤန့ၣ်ဒီး ကဲဝဲဒၣ်ပှၤဘၣ်ကီဘၣ်ခဲနီၤ အိၣ်တၢ်လီၢ်တၢ်ကျဲဖဲလဲၣ်တီၤလဲၣ် တဲဖျါထီၣ်သ့ဧါ. သ့ၣ်ဘီဘိနီၤ သ့ၣ်ဘီဘိလၢနဲဒၣ်ဟီမး မတၤဒ်လဲၣ် ယသ့ၣ်ကူ သ့ၣ်ဘီ အိၣ်ကဒုလၢသ့ၣ်ဘီဘိအတၢ်လီၢ်ပူၤနီၤ အဝဲအံၤပှၤဘၣ်ကီဘၣ်ခဲခဲလၢခဲကၠီလီၤ အဝဲအံၤဒၣ်ခၢၣ်စးတနီၤလီၤ အနီၢ်ကီၢ်န့ၣ်နီၤ ပကတဲပၠးညီလိၤလိၤနီၤ ဘုဘ့ၣ်ဘုသးန့ၣ် ဖဲပဒိတၢ်ဂီၤမူဆၢကတီၢ်ခါခါအံၤန့ၣ်နီၤ ပအိၣ်လၢတၢ်လီၢ်တတီၤနီၤ ပတအိၣ်လၢကီၢ်ပူၤဘၣ် ဘၣ်မနုၤအဃိသတးလဲၣ် တိခိၣ်န့ၣ် ပတီၤပာ်လၢပကလဲၤကၠီၤန့ၢ်သုလၢကီၢ်ပူၤ ဘၣ်ဆၣ်နာ်က့ဒီး တၢ်တနံၤညါဒီးသ့သ့ဘၣ်ဘၣ်နီၤ တၢ်သီၣ်တၢ်သဲတခါဒီး တၢ်ယဲယပျံၤတၢ်သ့ကဒီးနီၤ ဘၣ်ဒီးလၢပှၤခးလိာ်သးလၢန့ၣ်တပာ်ကဲထီၣ်ဒီးတၢ်တနံၤညါအံၤ အဃိသတးဒီးန့ၣ် ယဆိကမိၣ်သးယတမၤညီလၢၤဘၣ်နီၤ ယတလဲၤညီလၢန့ၣ်တပာ်လၢၤဘၣ် ယကမၤညီဖဲတကံဒံကလးနီၤ ဘၣ်မနုၤအဃိသတးလဲၣ်န့ၣ်ဒီး တဲညီလိၤလိၤ ယိၤသုးဒီးခိးကွၢ်ဒီးပခီၣ်ခါကံနီၤ ပစံၣ်ထီၣ်ပစံၣ်လီၤ ဒီးဟုသးတဲ 200 ဘျဲၣ်ညါပှၤတဂၤဧၢနီၤ နဟဲက့ၤတီကါတဘ့ၣ်တယၢ ခံဘ့ၣ်တယၢ သၢဘ့ၣ်တယၢ ပိာ်လီၤဝဲဒၣ်သးခံကါလွံၢ်ဘ့ၣ်ကလးန့ၣ်နီၤ အဃိသတးဒီးန့ၣ် နမၤတဘၣ်ဘၣ်နီၤ ဘၣ်မၤလၢတၢ်နၢ်ပၢၢ်ဖီခိၣ်လီၤ ဒီးယဆိကမိၣ်သးအဝဲဒၣ်